ယၤတကွၢ် ဖိဒိၣ်ကၢ်လံၤတဖၣ်အံၤ သံတၢ်ဘူၣ်ကိးဂၤဒဲး, ယတၢ်ဘ့ၣ်ယၤ ဒ်နကွၢ်တလၢာ်ဒံးအီၤ နမၤခံဒံးဧါ, မၤသံဒုးဘၣ်, မ့ၢ်တမ့ၢ်ဝဲ နဘၣ်ဒိတၢ်ဝဲ နအ့ၣ်ဖိလၢမၤစၢၤဝဲဆံးသူအီၤ. ပှၤလၢသ့ၣ်စးဖီဝဲလၢထီဒါပှၤကလုာ်မ့ၢ်မၤယဲန့ၣ် အီၣ်ပှၤကညီမ့ၢ်ကမျၢၢ်လုၢ်ဒီး သ့ၣ်ညါကမျၢၢ်ဘျုးဖှိၣ်, သ့ၣ်ညါကမျၢၢ်တၢ်အိၣ်မူ. BGF န့ၣ် တဆၢသုတၢ်အိၣ်က့ၤခီၣ်က့ၤဘၣ်, ဘၣ်သ့ၣ်ညါသုသးအံၤ. ထီၣ်လၢယံၤလၢပဖှဲးဂီၤဒုးနီၣ်ယၢဝဲ. ယကတဲနၤတၢ်ကတိၤဖိတစဲးဖိ, နမၤပယီၤတၢ် နမ့ၢ်သံန့ၣ် ပယီၤကဝဲၢ်နမါ, ပီန့ၣ်အတုၤနသံ, ပယီၤ, နဟူဧါ, ဘၣ်မနုၤလဲၣ်ကိးဝဲလၢကီၢ်ပယီၤ, လၢညါပှၤကညီကိးဝဲလၢ ကီၢ်လၢပယီၤလီၤ, အသ့ၣ်ကိးဝဲ ကိးပှၤကညီခံဒံးဘၣ်န့ၣ် ကိးဝဲလၢကီၢ်ပယီၤ. မ့ၢ်မ့ၢ်သ့ၣ်ညါပှၤကညီတၢ်တမ့ၢ် တၢ်စံၣ်စိၤတဲစိၤဘၣ်န့ၣ် မၤပယီၤတၢ်မၤဘၣ်. တၢ်လၢ BGF န့ၣ် မ့မ့ၢ်သံန့ၣ် အမါပၢ်န့ၣ် ပှၤဃုန့ၢ်အဝၤလီၤ. ဟးပြးလီၤဒ်သိးသိးလီၤ. အဝဲဆိပှၤတဲပျီတဂၤ ဝဲလဲၤထီၣ်ပံၤသံတၢ်မၤဝဲတဲဒၣ်မ့ၢ်သံန့ၣ် ဖီၣ်မဲမး, မ့ၢ်ဘၣ်မၤတၢ်ဘူးဘၣ်ဖီၣ်ကိးဂၤဒဲးလီၤ. မၤဝဲဝဲ ဝဲလၢအဆိလၢအဆိမး အယိာ်လၢအယိာ်မး ဒိးဖီၣ်မဲ. မၤယဲတသ့ဘၣ်, သုတၢ်အိၣ်မူသုကဲပှၤကညီဒီး ပကွၢ်ယဲပသးကညီၤဒၣ် မ့တမ့ၢ်ကွၢ်လၢသုတၢ်အိၣ်မူအီၤဒီး တလီၤပှၤကညီလီၤဒီး ယဲဒ်ယတနၢ်ပၢၢ်ဘၣ် ပှၤလၢဟဲဒုးကဲထီၣ်ယပှၤကဒီသကလုာ်တၢ်ကီတၢ်ခဲဒီး ယအဲၣ်သနာ်က့ ယတသးကညီၤဘၣ်. ယဆၢထၢၣ်ခဲလၢာ်ပှၤအါဂၤအဂီၢ်လီၤ. နီၢ်လံယၤကန့ၢ်ဝဲလဲၣ်, ယၤယကဲသုးခိၣ်န့ၣ် တမ့ၢ်လၢကဲတၢ်ရဲၣ်သုးခိၣ်မ့ၢ်ဘၣ် စးလၢ ဆးတံၢ်ကျိထီနီၢ်ယၤအခါန့ၣ် တုၤလၢခဲန့ၣ် ယကကျဲးစၢး ကပာ်ဖျိခီၣ်ဖျိ တသံဘၣ်အိၣ်တ့ၢ်လဲၣ်. တၢ်မၤလိန့ၣ် ပဒိးန့ၢ်လၢလၢပှဲၤပှဲၤန့ၣ် လံၣ်အီၤတၢ်ညီဘၣ်. နဆိကမိၣ်ဆံးလၢပဝဲဒီး အီၣ်ကမၣ်ဒံး တမ့ၢ်ကသံၣ်ကသ့ၣ်ကစၢ်ဘၣ် ပဝဲဒၣ် တမ့ၢ်ကသံၣ်ကသ့ၣ်ကစၢ်လၢမၤတၢ် လၢပှၤအါဂၤအဂီၢ်ဒီးမၤတၢ်တဲာ်တဲာ်လီၤ. ကဲဝဲညီနဆိကမိၣ်ဒၣ်ဖဲနကစၢ်တဂၤအဂီၢ်ဒီး ပီလၢၤဘၣ်တသ့ဘၣ်. ပယီၤန့ၣ် တၢ်ကမၣ်အဆံးလီၤ. အဝဲတသ့ၣ်ညါအဃိန့ၣ် မၤဝဲပယီၤသုးသိးန့ၣ်, သုဝဲန့ၣ် သုကဲပှၤကညီ သုသ့ၣ်ညါလံတက့ၢ် နံၣ်နံၣ်လါလါလၢကၠီ ဘၣ်တၢ်မၤနၢၤအီၣ်ဃီပပှၤကညီန့ၣ်, ပှၤမၢကူၣ်အီၤဝၤ ပှၤဝဲၢ်မါခံ, သုတသ့ၣ်ညါသုသး သုကဲပှၤကညီ, ကွၢ်သုတၢ်ဟဲဝံၤလီၤ. သံမ့ၢ်ဘူၣ်ဒီး ပှၤလၢမၤဒုၣ်ဒါတၢ်မၤဒီး သံမ့ၢ်ဘူၣ်ဒီး ဟဲလၢ KNDO န့ၣ်ဝံၤလီၤ. သ့ၣ်ညါလီၤက့ၤအခါန့ၣ် ဘဲနဲ ခိၣ်နၢ်သူဘဲနဲဧါ, အိၣ်မးဘိးဘှံးအ့ၣ်ဝဲဒ်ဘဲနဲဝဲမးန့ၣ်, လါနး လါနး, အိၣ်မးဘိး, ဘိးလါဒိၣ် ဒါပိာ်ဒံးဘၣ်ဒီး သူအကိးလၢယၤဝံၤ အဝဲဒိးန့ၢ်ဝံၤလဲၣ်, ဒီးမ့မ့ၢ်ကဲနပှၤဒီး နထၢညါကသံဒီး အဝဲပဆဲးဒီးဖိပဖီၣ်နၤသ့လံကွၢ်, အဝဲဘိးလါဒိၣ်ဖးဝံၤလံ, မၤဒီးကျိဖိလီၤသ့, ဒီးသကိးမ့ၢ်ဟးကျိဖိတပၤ, ဒီးတၢ်ဝဲပယီၤကွဲးလီၤမး, ပယီၤထုးလီၤန့ၣ် တဲဝဲဒၣ်လၢ KNU လီၤတဲာ်ဝဲဒၣ်ကဲနပှၤလၢသးဒ်သိးန့ၣ်ထုးလီၤန့ၣ် အဃိန့ၣ် ယတဲပျးနဖးယဲဒီးဘိးလါဒိၣ် ဖးဒီးဝဲဃီဒီးဘိးလါဒိၣ်, သုထီၣ်သ့ဟဲလူၤမးသုမး, ဘၣ်သုထိဖဲလဲၣ်, အိၣ်ဆိမူဘျဲၣ်မးလဲၣ်, လဲၤဘဲန့ၣ်မးထွဲလၢ သုထီၣ်မး, အဃိန့ၣ် အဝဲမ့ၢ်မၤဆိတသ့ဒီး, မၤဆိလၢသ့အဃိန့ၣ် အဝဲကၠီၤထီၣ်ဝံၤသု မ့ၢ်မၤအံၤမ့ၢ်ပျးပျံၤ, ဘယ်သူမှ ပြေးလို့မရဘူး။ မင်းတစ်ယောက်တည်းယူရင် မင်းတစ်ယောက်တည်းပဲယူတော့ ပြည်သူလူထု မပေးယူနဲ့။ အဲ့ဒီ အခုလောလောဆယ် ကုလားသားတွေ ယူ အများကြီးရှိပြီ။ နေတို့ စီးပွားရေးကြောင့် ယူယူဖေဖေ မလုပ်နဲ့။ အဝဲမုၢ်ကသံ ယတဲနၤ ခွါဒိၣ်, ခိၣ်ဒ့ခိၣ်တဘၣ်အၢန့ၣ် တဘၣ်မၤဘၣ်အၢန့ၣ် ရှဲလီၤ. ပှၤယၤဂ့ၢ်အကျိၤ နအိၣ်ဖးယံာ်လံ လဲၤကၠီၣ်န့ၢ်စပဲၣ်စ့ဝါ တၢ်ဟးဆှၢတၢ်ဖိတၢ်လံၤဆူန့ၣ် နအိၣ်ဖးယံာ်လံ. ခဲဂ့ၢ်နမ့ၢ်မၤဘၣ်အၢသးန့ၣ် ကလဲၤထီဒီးဖးထီညါ. အဃိန့ၣ် အဝဲကဲနပှၤလီၤဒီး အဝဲကဲနပှၤ ကၠီၣ်ဆါက့ၤကသံၣ် ပမ့ၢ်အဲၣ်ဒိးမၤဟးဂီၤလိာ်သးမံၤန့ၣ် ဟးဂီၤဒီကဘျၢၣ်ညါလီၤ. အဃိန့ၣ် ယတအဲၣ်ဒိးနမံၤဟးဂီၤဘၣ်. ခိၣ်ဒ့ခိၣ်တဘၣ်အၢဒီးမၤဘၣ်အၢသးတဂ့ၤဒီးဝံၤလီၤ. မ့ၢ်စၢ်ဒီးတခါတခါ ဟးဂီၤဖိ ပြောနေ ပြောနေ ပြောသယမူ ဘၣ်ကၠီသးပၢၤကီၢ်ခိၣ် ယထံၣ်အသးဒီး ပၢၤကီၢ်ခိၣ်ဖီထူသ့ၣ်ဒီးကၠီအယဲၢ်သ့ၣ် မတၤလဲၣ် ကူၣ်ဃဲၤသးဖးယံာ် အဝဲထံၣ်လီၤ ယပျးတခါ ပၢၤကီၢ်ခိၣ်တဲန့ၢ်လၢ ကၠီအယဲၢ်တဲအဝဲန့ၣ်န့ၣ် ထံၣ်ဝဲခဲလၢာ်ခဲဆ့ နသမံသမိးကဒီး နစ့က့ၤ နကျဲက့ၤအခိၣ်တံၢ် ဟဲဖဲလဲၣ်လီၤ. အဃိန့ၣ် အဝဲကဘၣ်ကီၢ်ကီၢ်မး တဲဝဲဒၣ်လၢအိၣ်လၢတလဲဒီးကဟ့ၣ်ဝဲလၢဖိနၢ်ဘၣ် နတနာ်ဘၣ်. ဘၣ်သ့ၣ်နဟံၣ်လီၤခါညါ ယမ့ၢ်ဟ့ၣ်လီၤ မ့ၢ်ယမၢအီၤလၢ လူယၤတၢ်ဂ့ၢ်အီကသံၣ် ပဟးအီဒီးမညီလၢမး တၢ်လူတၢ်တလဲၤန့ၣ် မၤတၢ်ဝဲယၤညီလီၤ ဒ်သိးနကသ့ၣ်ညါတၢ်ဂ့ၢ်ဝဲန့ၣ် တၢ်ဂ့ၢ်တၢ်ကျိၤဒီးဟဲဝဲတလီၢ်ဒီး ကဘၣ်ဟဲဝဲဒၣ်ဆူပယီၤကျါ ဒီးအဝဲန့ၣ် လ့ၤဝံလါဒိၣ်ဖးလီၤဘီဝဲဒၣ် လါဒိၣ်သ့ၣ်ညါဘီဃီလီၤ. လါဒိၣ်တဲဝဲ အတၢ်ဂ့ၢ်တမံၤလဲၣ် ယနာ်တဘျုးလၢ ယဒိးတဘၣ် တၢ်တၢ်အိၣ်တခါ တၢ်ကူၣ်လၢ်ဖိတခါ ပတီၢ်ထီဝဲအံၤဝဲ ဖဲလီၤ လၢမၤလဲၣ် တၢ်တခါအံၤ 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 တၢ်တခါ ယဒွးတဘၣ်ယဲ အဝဲအိၣ်ဒၣ် နၤလဲၣ် မ့ၢ်နၤလဲၣ် မ့ၢ်သံယၤမး လဲၤထီၣ်ကၢ်ယၤလၢလဲၤက့ၤ လဲၤက့ၤ အဝဲဒၣ်ဒ်အလီၤ မ့ၢ်လဲၤမ့ၢ်က့ၤ မ့ၢ်တမ့ၢ် နၤက့ၤ ဝဲလၢပတၢ်ထီၣ်ဒၣ် မၤဘူၣ်တ့ၢ်လီၤဆံလၢ် အဝဲသ့ၣ်လီၤထီၣ်ဝဲသ့ၣ်မယၤတ့ၢ် မယၤတ့ၢ် အတဲမ့ၢ်လီၤကံ မၤဘူၣ်တ့ၢ်မဆံ ဒါလၢ်လီၤဒီး မၤဘူၣ်တ့ၢ်မလိၤဘၣ် ဒါလၢ်လီၤ ဒါလၢ်မလိၤ ဟိုမှာသွားလာ အဲ့ဒီဆန်ကိုထိုးပြီးတော့ အဲ့ဒီမှာ ချင်းနဲ့ယူလာတော့ ပါဒီကရှိတယ် မင်းမင်းကြီး မင်းယူသွားပြီ မရ့ဆိုတာ ဘယ်လဲ မရ့ရော ကြည့်တာဟဲကျွန်တော် မဟုတ် ကိုအမလေ ကိုပြောတာ အမဆက်တာလေ ဆက်တာလေ တော့မနေဘူး တော့မနေကြပြီ ကျွန်တော်ငယ်တယ် မဒ့ကြည့်လား ဘာကြည့်လဲ အကြောင်းမမေးဘူး ဒီအခုအကြောင်းပြဿနာ မဖြေပါ အဝဲအဒီး အဒီးမးန့ၣ် ကနပူၤန့ၣ် တဲဝဲ ဘိၣ်ဘှ့ကိၣ်ဒဲးဝဲၤဘ့ဒၣ် ဝဲတမ့ၢ်ဒီးဘၣ် တိသနူအဘိဃံတၢ်န့ၣ်မး က့ၤကါကါကါကံလီၤ လဲၤက့ၤဒီးဝံၤလီၤခွါ ပကသမံသမိးဝဲလီၤ သမံသမိးလီၤ ပှၤကျဲ လီၤဝဲလီၤ ပှၤဝံအမံၤနၢ်ဟူဘၣ်ယဲန့ၣ် နသုဝီၤဒီးမ့ၢ်လီၤ သုဝီၤဒီးကီၢ်ရီန့ၣ် ကီၢ်ရီန့ၣ် ဒီမှာ အပြည့်ရှိ အကုန်လုံးပြပေး ထီဘိတနံၤတသံထီ ကိးမး ကၢ်လူပျး ထီဘိတနံၤတသံ ယဲဝဲန့ၣ်ဒီးထီတနံၤဒီးလၢ်နးဘၣ်ပီၣ်လၢသံဝဲကီး